အဝဲပဟဲသးအီၣ်နိၣ်နီၤ, ဟဲသးအီၣ်နိၣ်လၢ USA, အဝဲပှၤသးအီၣ်နိၣ်, အဝဲပထံၣ်ဘၣ်လၢသုတသကိးန့ၣ် ခးဘၣ်လၢပှၤသးအီၣ်နိၣ် လံန့ၣ် ပှၤကညီ, ပှၤကီၢ်ချၢသးအီၣ်နိၣ် သးအီၣ်မၠိၣ်အံၤဝဲ, နိၣ်ဖးထီမး နိၣ်လၢကိးမံၤနိၣ်ဖးထီမး, ပှၤသးအီၣ်နိၣ်ဖိအံၤ, ဘၣ်ဃးလၢပှၤသးအီၣ်နိၣ်မံၤဒိၣ်ကတၢၢ်န့ၣ်ပှၤလီၤ, ဝါ, လံလံလံ နိၣ်ဖးထီ နိၣ်ဖးထီ, ဖဲသးအီၣ်နိၣ်လၢနိၣ်ဖးထီ, ဝဲနတၢ်န့ၣ်ချိၣ်တံၤကူသ့လၢ, နလီၤတၢ်န့ၣ်, ဝ့ၢ် ထံဆါဒီး, ကနၣ်လီၤကနၣ်အံၤ နက့ၤဘၢ က့ၤဘၢ က့ၤဘၢ ပှၤနိၣ်ဖးထီ ပှၤသးနိၣ်ဖးထီ, ဘၢခါညါဖိ, ဘၢခါဝဲလၢဘၢဘီဝဲဒၣ်, ဘၢဘီ ဘၢဘီလၢန့ၣ်ခီမုၢ်ညါဒီးဝဲ, ပျံၤဘၣ်နီၤ, ကွၢ်န့ၣ်ခီမုၢ်ဒံး, ဖးဒိၣ်ဒီးဘၢဘီဝဲ, ကဲ, ပှၤ ပှၤကမံၤဟးမၤနီၤ နိၣ်ဖးထီ နက့ၤထီၣ်စီၤလိာ်ထံကျိဘိ ကြီကြီကြီလီၤ, တၢ်ဖီခိၣ်န့ၣ်အိၣ်နီတမံၤ, တၢ်လၢန့ၣ်ထံလီၤသံးလၢကၠီ, လၢန့ၣ်ပှၤတဝီ ပှၤတဝီပလဲၤစဲးညၣ်မုာ်, ပဟဲမၤမုာ်လၢပကစၢ်နိၣ်ဘျဲၣ်လီၤ, ဒီးနိၣ်ဖးထီ, နိၣ်ဖးထီ ထဲထီၣ်ထဲထီၣ်ညါဖိအံၤ နက့ၤဘၢ, နိၣ်ဖးထီ, ဝဲလၢ ဘၢခါဘိမတၤဖိန့ၣ်တစိၤလံ နဘျၢလီၤပနစုကဲးသၢ, စိၤထီၣ်ပနစုန့ၣ်, နမၤတကနါဒံးန့ၣ်, ထံဆါဒီး နိၣ်ဖးထီ နိၣ်ဖးထီ တၢ်ဘၢဖိန့ၣ်, နမိၢ်တၢ်ဟဲဟဲန့ၣ်ကနါလီၤ, နံၣ်ညါဂုၢ်ဘိယၤ လၢနိၣ်ဖးထီအံၤ, နဘျၢမုာ်န့ၣ်, နဘျၢမုာ်န့ၣ် နဘၣ်က့ၤထီၣ်ဘျၢတဃီလၢထးဂီၤတကွံာ်န့ၣ်, လၢဂီၤတကွံာ်န့ၣ်, လၢဂီၤတကွံာ်န့ၣ် အဝဲမၤသး, ညၣ်လူၢ်သ့ၣ်အိၣ်လၢပၢ်န့ၣ်, ညၣ်လူၢ်သဲးကးကဒီးသဲးဒီဒူၣ်, ညၣ်ကးဒဲး, တလိၣ်ညၣ်လူၢ်အိၣ်ဘၣ်ဒီးဝံၤ, နိၣ်ဖးထီ နိၣ်ဖးထီ ဘျၢဒံးဘျၢဒံး ပှၤဝဲဘျၢညီနုၢ်ညၣ်နီၤ, ပှၤကီၢ်ချၢမ့ၢ်အဝဲဟးသးအီၣ်နိၣ်ယါလီၤ သးအီၣ်နိၣ်ဒ်သိးညီဘၣ် ဟးကွၢ်အီၣ်နိၣ် ဟးသးအီၣ်နိၣ်မ့ၢ်ဘၣ်, ပှၤကီၢ်ချၢဟးကွၢ်အီၣ်နိၣ်, ပှၤအိၣ်လၢသဝီန့ၣ် ပှၤပာ်နီၣ်ဂံၢ်တၢၢ်, အိၣ်ဒၣ်နကွၢ်န့ၢ်ကိးဂီၢ်ဒဲးဒီး, နိၣ်ဖးထီ နိၣ်ဖးထီ, န့ၣ်န့ၣ်, ဝ့ၢ်, ဟဲချံဝဲဒၣ်န့ၣ် မဲာ်ချံကျိၣ်လီၤ ခးပတံၤခးပတီၤကလၤ, ခ့ကနၣ်လီၤဒၣ်, အီၣ်လံတပ ကၢ် တပကၢ်, နကယီၢ်တံၢ်ဘၣ်လၢတဘ့ၣ်န့ၣ်န့ၣ်, မၤဒိၣ်အီၣ်တဝံၣ်လီၤမး, အီၣ်က့ၤဝံၣ်ယသး ပအိၣ်လၢညါကစၢၢ်ခိၣ်ကလိကျါကၠိ ပမိၢ်ပၢ်ဂိၢ်ကၠိဘၣ်မး, ဒ်သိးယတဲပျဲနၤလၢညါန့ၣ်, ဝဲဘၢဘီဘၢဘီ, အဝဲကဲ, တကဲဒ့မုၢ်ဒ့မုၢ်ဘၢၣ်ဒီး, မိၢ်ပၢ်တဘ့ၣ်မ့ၢ်နဲၣ်တၢ်ကံၤပူညါဝဲဒၣ်, အစုလၢခီၣ်လၢနဟးနဆိကမိၣ်လၢကဆီခီၣ်လီၤ, ဒ်အဒိ, အဒံၣ်လီၤမဟါကၢလၢ ဒံၣ်လီၤဒီးကဲထီၣ်ဘၢၣ်လီၤ, ယမ့ၢ်ဘျၢၣ်န့ၣ်ဒံး, ဘျၢၣ်ဒံး, ဘျၢၣ်ဒံး ဘျၢၣ်ဒံး, ဘျၢၣ်လီၤ, ဘျၢၣ်လီၤတြီ, ဒိဝဲဒီး, ကွၢ်ကွၢ်အနိၣ်မး ကွၢ်အနိၣ်လံ, ကွၢ်အနိၣ်လံဒီး, အဝဲအိၣ်လၢသဝီဘၣ်ဃးလၢ, အဝဲပျီဒိၣ်ခိၣ်ပျီမနုၤလဲၣ် ဝဲဟးကွၢ်လံာ်ကွၢ်လီဝဲလၢာ်လံ တၢ်ဘျၢၣ်လီၤ, လဲၤကွၢ်အနိၣ်နၤ, လဲၤကွၢ်အနိၣ်, ဝဲ, ဝဲကနၣ်နဘျၢၣ် ဝ့ၢ်ပိၢ်ဘၣ်ဝဲတဂၤ, လဲၤကွၢ်အနိၣ်ကဲဒၣ်ဝဲဒၣ်, လဲၤကွၢ်အနိၣ်ကဲ, တၢ်ဘျၢၣ်လီၤမး, မၤဂ့ၤနီၤ, ပရ့သးဖိနီၤ, တၢ်စူၤပှၢ်ကၠီမၤပ့ၢ်လၢၤဘၣ်, က့ၤထီၣ်မၤခဲကလၢထးခီတဘျၢၣ်လီၤ, တံတံလီၤပှံၤလံ တံတံမၤတပ့ၢ်လၢၤ, နိၣ်ဖးထီ နိၣ်ဖးထီ အဝဲဒၣ်, ဒီပုၢ်ဒီဝဲၢ်သ့ၣ်ဧၢ အဝဲဒၣ်, သုမ့ၢ်က, နိၣ်ဖးထီ ကစၢ်နိၣ်နီၤ မ့တမ့ၢ်ကစၢ်နိၣ်ဝဲဒီး ဟဲမၤအီၣ်ဝဲဒၣ် ကစၢ်နိၣ်, နိၣ်ဖးထီ, ဘၢညၣ်ဖိလၢနိၣ်ဖးထီ, အမိၢ်ပၢ်လဲၤလၢယုၢ်လီၤ, အမိၢ်ပၢ်န့ၣ် အမိၢ်ပၢ်န့ၣ် ပပာ်ဒံၣ်အီၤအဝဲ, Okay, okay, see you next video. ကဲ နကွၢ်လီၤဝဲဒၣ်, န့ၣ်ဒီးဒိၣ်ယၤ လဲၤနဒၣ်, နကၠီကဖီခံကဲးလၢ, ကၠီကဖီခံ, နမ့ၢ်ကၠီ, တၢ်ပဝဲ, န့ၣ်တဘၢ, ဒီဒူၣ်ဒီကရံး, မၤဝဲအီၤဘၣ်သးပှၢ်ဒီး အီၣ်ဒ့ၣ်ကတီၤလ့ အီၣ်ညၣ်ကတီၤကွံ, Okay, okay. ဘၣ်စံၣ်လီၤဘျၢၣ်လၢတၢ်ဖီလာ်ကယီယီ, လၢသ့ၣ်တပှီၤဖျၢၣ်န့ၣ် ဖီလာ်လၢဆိကမိၣ်ကဝဲ ဆိပျုၢ်တၢ်မၤ မ့ၢ်ဆိပျုၢ်တၢ်မၤ ဘၣ်လဲၤအီၤလၢသ့ၣ်ဖူပှၤလၢ်န့ၣ်, လၢသ့ၣ်ဖူဂၤန့ၣ် ယဘၣ်လဲၤအီၤ လၢသ့ၣ်ဖူတသ့ၣ်တပီၤပှၤလၢ်န့ၣ်, အံၤတဖဲသ့ၣ်ဖူအံၤနမဲာ်ညါန့ၣ်, ဝဲလီၤယူၤပၠးန့ၣ်, ကိၢ်လီၤလံန့ၣ်, ဝဲသ့ၣ်ဖူကျါလဲၤလဲၤ, ပှၤယွ့ထီၣ် commando လၢကနၤလဲၤလဲၤလီၤန့ၣ်, အဃုညါ ပှၤဘၣ်ဂၤပၠးသ့ၣ်ဖူကဲ တၢ်တမံၤ, ဝဲ ဖံဖးတ့ထီၣ်ပသ့ၣ်ဒီးကသုလၢတၢ်, ဖံဖး, ရှီ, အဝဲပာ်ဝဲဒၣ်ကမါလွဲၢ်လၢာ် ထံဆးထံဆးဝဲ, ကဲကဲကဲ ဒီပုၢ်ဒီဝဲၢ် မီၤဆိပျုၢ်တံထီၣ်ဝဲမံၤပူၤလံနီၤ, ပှၤကၢထီၣ်မံၤပူၤလံ, ကၢထီၣ်မံၤပူၤ, မုၢ်ဂီၤ လဲၤသးအီၣ်နိၣ်ဟးက့ၤထီၣ်လံနီၤ, လဲၤသးအီၣ်နိၣ်ဟးက့ၤထီၣ်လၢအဝဲက ကမၤဒီးဟဲဝံတမံသွ့, ဟဲဝံဘၣ်ဝဲတမံသွ့ ကကနၤ, ပအိၣ်အမဲရကၤန့ၣ်, ပအိၣ်အမဲရကၤ ပလဲၤကုၢ်မံသွ့တချုးဘၣ်မး အဃိန့ၣ်, ဘၣ်ပှ့ၤမံသွ့ဒီး, နမံသွ့ဂၤအံၤ နဘၣ်ဝံလၢ်ဃးအိၣ်, လၢလၢ်ဃးပူၤဒီး ဘၣ်ညီယဲၢ်ဃးဃုဃးညါန့ၣ် အဝဲ ပှၤမၤလၢၢ်ဆီဒီးမံသွ့ နသုထံၣ်ဘၣ်ဘျီဘျီ အဆိကတၢၢ်တဘျီလီၤအံၤ, လၢၢ်ဆီဒီးမံသွ့ လၢၢ်ဆီဒီးသ့ၣ်မုၣ်ဒီးအကလိညါဒံး, သ့ၣ်မုၣ်ဃ့န့ၣ်အိၣ်လၢန့ၣ် အဝဲတမၤဘၣ်, တၢ်ကမၤလၢအဝဲဒၣ်ဟၢတၢ်န့ၣ် အဝဲကၠီဒီးဒဲ, ကွၢ်အသပၢၤဒဲ သပၢၤဒဲ, အသပၢၤဒဲ ကွၢ်စၢ် လံ, လူအသိလီၤ, ကၠီညါဝဲန့ၣ်, ကၠီညါဝဲ ကၠီညါဝဲန့ၣ်, သုထံၣ်ဘၣ်လီၤ, ညါမ့ၢ်တန့ၢ်ဘၣ်န့ၣ် ဘၣ်န့ၢ်မံၤမံၤ, ယစုကဲကနဲၣ်သုလံ, ကမၤဝဲဒၣ်မံၤပူၤနီၤ, ဒီပုၢ်ဒီဝဲၢ် ခိးကွၢ်လၢခဲပတပျီဒီး လၢပှၤမၤဝဲန့ၣ် ပှၤဂ့ၤဃူဝဲ, လိၣ်ဂ့ၤဂူဝဲဒီး, ဂ့ၤဂူရၢန့ၣ် အယိလၢာ်လံ, လၢညါ ပမၤလၢသံးခိၣ်ထံလဲၣ်, သံးခိၣ်ထံန့ၣ်ကမၤလီၤန့ၣ် နဟးကၠီတဘံၣ်န့ၣ် ပြူၤ ကဲလၢကဲအီၤလံနီၤ, ကနၤကနၤ, အဝဲဒၣ်အိၣ်ဒုးဘၣ်ဖီက့ၤလီၤ ဝဲကဲထီၣ်ကနၤလီၤ, ကၠိဖိဒုးဟန့ၢ်ဝဲ နဒဲးမုၢ်ဒဲးယါကနၤ, ဝဲမိၤဆိပျုၢ်မၤယါလီၤလံ, အဝဲကမၤအီၣ်ညၣ်လီၤနီၤ, နကွၢ်ဒိယါလၢညါဘ့ၣ်, ညါဘ့ၣ် တဲန့ၢ်မိၤဆါငါညၣ်ညၣ်လီၤ, ဒိလံမိၤဆါငါညၣ်လံ, ဖးထီၣ်သီ ဖးထီၣ်သီလီ ၤ, ကမၤအီၣ်ညၣ်လီၤ, မၤညၣ်ကနၣ်ယါ, အမဲရကၤညၣ်န့ၣ်, အဝဲဖးယါလီၤ, ပျၢ်နဲညၣ်လီၤမးနီၤ, ပျၢ်နဲညၣ်, ဒီးသွဲဘၣ်လၢညၣ်, မ့ၢ်လဲၤအဂီၢ်, ကဲစ့ပၠးယဲလၢနကမၤအီၣ်ယဲလီၤ, ကၠီ, ကၠီအကါအီၣ်ခိးကွၢ်သ့ၣ်ညါဘၣ်, ကဲကဲယဲလီၤ, ကဲနီၤ, လၢဘၣ်ကုၢ်ယဲဘ့ၣ် ယကုၢ်ဘ့ၣ်ဘၣ်ဒီး, ကီၤလၤသူကုၢ်ဝဲ ကွဲကွဲကွဲ, ဝဲကုၢ်ညၣ်ကနၣ်အံၤန့ၣ်, မၤလၢညၣ်, ဒီးမိၤဆိဒီး, ကဲမိၤဆိဒီး, ကမၤလံယၤဒီး အခိၣ်ထီၣ်အ့ရၢဒီးဝဲ, ဘျါက့ၤဝဲဒၣ်ဒီးညၣ်စဲးစ့ဝဲဒၣ်စဲး, ပညၣ်ဖးဒိၣ်ညါနီၤ. ဘျီန့ၢ်ညၣ်လီၤ, အဃံတရီ. ဘျါဝဲလံ ဘျါဝဲလံ. ရၣ်မနုၤ, ဝဲညၣ်စဲးလီၤနီၤဝဲ. Oh, not bad. အဂ့ၤဒိၣ်န့ၢ်ထီၣ်ညၣ်ဒံးဒီးဝဲဒၣ်. အီၣ်ဘၣ်တဂၤတဆိက့ၤလီၤဝဲဒီး, အိၣ်ဝဲလၢသရၣ်ဖးဒိၣ် ဆဲးလဲၤကူၣ်လီၤ. ဝဲနကွၢ်ဂ့ၤတံၢ်န့ၣ်ဝဲ, အဝဲဒီးတပစးန့ၢ်လံ, တပစးန့ၢ်လံဝဲ, မၤဆိပျုၢ် မၤဆိပျုၢ်, မၤဆိပျုၢ်ဆဲးဝဲဒၣ်, ကနးဝဲ, အိၣ်ဝဲလၢတပၤန့ၣ်သံဃၢၤလီၤဝဲဒၣ်, သံဃၢၤလီၤသီတပၤလီၤဖးန့ၣ်လီၤဝဲ, ကနးလီၤဝဲ, ဝဲန့ၣ်တၢ်ခဲကလံၤအူကယူၤအီၤ, လံၤအူကယူၤလီၤ. ပှၤမံသွ့ဒီးလၢၢ်ဆီအံၤ ထံၣ်ဘၣ်နီတဘျီ ကမၤမံသွ့လၢၢ်ဆီ, ပှၤတၢ်သံတၢ်ဘၣ်လီၤဆီဝဲတၢ်လၢမၤဆိပျုၢ်န့ၣ်, နတဲမုၢ်ကီၢ်န့ၣ် လဲၤသးအီၣ်နိၣ်န့ၣ် တၢ်တကွံယံလီၤမ့ၢ်ဧါ, လဲၤသးအီၣ်ဝံၤပျၢ်လံနီၤ တၢ်ကွံ, ဝဲလီၤသးအီၣ်ဝဲ ဝဲလီၤဘျၢၣ်ဝဲလၢကွံပူၤတီတီလၢာ်လီၤ. Alright, alright. ဘၢခါဘၢသ့ၣ်မတၤခဲကအိၣ်ဒံးတဲဝဲဒၣ်. ဝဲဝဲဒၣ်ကနၣ်လီၤဝဲဒၣ်, ဒီပုၢ်ဒီဝဲၢ် အသဘျ့ဖိ အသဘျ့ဝဲလၢအတၢ်န့ၣ်, အကလုာ်အသးလံ တၢ်ခဲဝံၣ်ကတၢၢ်လီၤ ကပၢၤကပၢၤကပၢၤ, ကဲမးဘ့ၣ်တဲဝဲ, အခၣ်လီၤဝဲပာ်လံအသးန့ၣ်, အဖီလာ်န့ၣ် ကဲထီၣ်ဖးန့ၣ်ဒီးမုၢ်, အဝဲဒၣ်ဒီပုၢ်ဒီဝဲၢ်နီၤ, အဝဲ ပကတဲယါလဲၣ်, တပှၤဖီတၢ်န့ၣ် အိၣ်အနံၤမျိုးမျိုးလီၤ ဟီၣ်ခိၣ်ချၢ, အနံၤမျိုးမျိုးနီၤ အဝဲန့ၣ်မိၢ်ပၢ်ဖံဖုလၢပျၢၤတၢ်ဖီကဲကဲလီၤဝဲ, တၢ်ထွံလီၤဒီးအံသၣ်ဆိကမိၣ်နီတမံၤဘၣ် ဖီဘျါကတၢ်ယါလီၤ, အဝဲတကၠိၢ်ဖိတဘၣ်လဲၤဃ့အီၣ်အံသၣ်လၢဘီကီးလီၤဝဲ ဒ်ဒီးပှၤကံၢ်မဲလၢညါလီၤဝဲတဲ, အဝဲဒၣ်ထံမ့ၢ်မုၢ် ကီၢ်မ့ၢ်မုၢ် ဟဲက့ၤနီၤ, ကွဲမုာ်နၤလၢသးနီၢ်နီၢ်. လၢညါပှၤတဲဝဲ, ပှၤကညီကဲကုၢ်ဒီးအီၣ်အံသၣ်န့ၣ် အဆူၣ်ထီၣ်န့ၣ်, ဆူၣ်ထီၣ်, ကဲသိးအီၣ်လၢယဲလီၤ, ကဲဝဲဒၣ်, ယိၤပ့ၤဝဲဒၣ်မ့ၢ်လၢညါဒၣ် ယိၤပ့ၤဝဲအံသၣ်လီၤဒုးတၢ် ကံၢ်မဲ ကံၢ်မဲန့ၣ် လဲၤဃုပှၢ်လၢပူၤလီၤဘၣ်, မ့ၢ်ပှၤလၢအိၣ်လၢပှၢ်လၢနံၤဘၣ်န့ၣ်ဒုး, ကိညါဝဲ, အဝဲဃိန့ၣ် လၢခံလီၤဒုး လၢနမ့ၢ်တဲအထီရၣ်ဝဲဒၣ်, ကဲနသးဝံၣ်လၢနတၢ်သးဝံၣ်မုၢ်ကယုၢ်န့ၣ်, သးဝံၣ်ဘၣ်တကူယံၤဒီး, သးဝံၣ်စးဒ်, ထံမ့ၢ်မုၢ် ကီၢ်မ့ၢ်မုၢ် ဟဲက့ၤနီၤ, ခဲအံၤတၢ်ဒုးတၢ်ယၤဝးဝးလီၤ, ကွၢ်စိလၢယံၤဒီးအူပြိကၠိကလံၤ, အက့ၤမၤဘူးဒံးတဂ့ၤဒီပုၢ်ဝဲၢ်သ့ၣ်ဧၢ, မ့ၢ်သ့မ့ၢ်ဘၣ်ပှ့ၤန့ၢ်ယၤကဘီယူၤလဲၣ်နီၤ, ယကလဲၤပာ်ဆူနၤလၢကီၢ်ချၢ, မၤမၤနီၤ တၢ်လဲၤဘၣ်, OK နီၤ ဒီပုၢ်ဒီဝဲၢ် ခီဖျိတနံၤညါဒီး တၢ်ကစီၣ်ဒုးကအိၣ်ဝဲနီၤ တၢ်ကစီၣ်အဝဲခဲမးမးနီၤ, ခဲမးမးဒီး ကက့ၤကွၢ်နီၤ မ့ၢ်လီၤတိၢ်လီၤဆီဒီး အဝဲဒၣ်ပကအဃိန့ၣ် တနွံဘျီ ဟးကသုၣ်ကသီနီၤ မီၤဆိဖျိဒီး အလုၢ်အလၢ်ဒီး ပသးပ့ၤနီၣ်ဘၣ် ဒီးပကိးလၢမီၤဆိဖျိဒီးသုဒွးဘၣ်လီၤ တလိၣ်တဲလၢအဂ့ၢ်လၢၤဘၣ်နီၤ, ပှၤဘျုးကစးတၢ် အဝဲ ပသ့ၣ်ညါလီၤသးလၢတလၢတပှဲၤဘၣ်အဃိန့ၣ် ပစးထီၣ်ပ beginning ခီၣ်ထံးလၢ အဝဲ ကံထါပျံၤန့ၣ် ပှဲၤပှဲၤပှဲၤ ပှၤသ့ၣ်ညါဝဲလၢ ကံထါပျံၤလၢတခွဲပျံၤလီၤ, ကံထါပျံၤလၢတခွဲပျံၤလီၤ တၢ်ကီၢ်ပယီၤမးနီၤ, အဝဲန့ၣ် ပှၤပျုၢ်တၢ်မၤလီၤနီၤ အဝဲဒ်ဒ်လဲၣ်အီၤဒ်န့ၣ် ပဖီပယၤဝဲဒၣ်တၢ်ခါဝဲလီၤ, အမီၢ်လံဘၣ်နီၤ အမံၤသုမ့ၢ်ကဲတကဲသ့ၣ်ဘၣ်, တၢ်မ့ၢ်ခိးကွၢ်သး လၢခံ နကၠီထီၣ်သးနမံၤသ့ အမံၤမံၤလီၤ, အကိၢ်ရၣ် တကိၢ်လၢၤဘၣ်က့ၤ, အမံၤသုကဲဒၣ် အကဲ, မံၤသုဒီးလၢၢ်ဆီအဖီဝဲ, မံၤသုဒီးလၢၢ်မး, OK OK ဒီပုၢ်ဒီဝဲၢ် အဝဲမ့ၢ်ချုးလၢ အဝဲဝံၣ်မ့ၢ်ဟးထီၣ်ဒီးတၢ်ကစီၣ်မ့ၢ်လီၤဒီး ပကဖးဖျါန့ၢ်ဒီပုၢ်ဒီဝဲၢ်န့ၣ် ခဲခဲဒီး ပဟးဒီးပဒိးပၠးသုလၢ တၢ်ဂီၤမူတနွံဘျီ ကအိၣ်ဝဲ ခါဆူညါန့ၣ် ကအိၣ်ဒီဒူၣ်ဒီးတၢ်လီၤနံၤဒ့ၣ်ကအိၣ်, ဒီးအဝဲဒၣ် အဝဲပကတဲလၢပဂဲၤ drama လၢ movie လၢလီၤနံၤဒ့ၣ်အိၣ်, OK ဒီပုၢ်ဒီဝဲၢ် see you next. အဝဲဒုးကလးလံဒီပုၢ်ဒီဝဲၢ်နီၤ, ကလးရၢချ့မးဒီပုၢ်ဒီဝဲၢ်တဲနီၤ 15 မံးနံးမးတအိၣ်ဘၣ်အံၤ, 15 မံးနံးတအိၣ်ဘၣ်န့ၣ် လၢအဖီခိၣ်တပၤန့ၣ် ကမံဆိပှၤလၢကမံဆိလၢသ့ၣ်, မုၢ်ဆဲးဝဲလံ, မုၢ်ဆဲးလၢကၠီၤလံအဖီလာ် တထီၣ်ဝါလၢနီၢ်ဃၣ်လၢဒီးဝဲဒၣ်, နဆိတ့ၢ်ဒီး, ညၣ်ရဲၣ်ညၣ်ပ့ၤ, ညၣ်ရဲၣ်, ပဒဲအံၤ, တပဒဲနဝံအီၤတဃၢယဘၣ်မး, နသူဝဲသ့ၣ်ညါမး, ညၣ်စိ, ဒီးဘဲခိၣ်စူၤလၢသးလၢဘၣ်သပဒဲကဖျိဘၣ်, OK, ကဲ ဒီပုၢ်ဒီဝဲၢ် ပကပၢနုာ်ဒီးအဝဲ, တၢ်ညၣ်လီၤဘၣ်, အမဲရကၤအီၣ်ဘၣ်အီၣ်ယၤလီၤန့ၣ်, ကလၤဝါကီၢ်န့ၣ် အီၣ်ဘၣ်ယၤလီၤ ကလၤဝါကီၢ်န့ၣ် ဖီထံၣ်ဆိဂၤန့ၣ်, မၤမၤဆိတကုာ်တကုာ်, အဝဲလီၢ်တလိၣ်ဘၣ်, အမဲရကၤန့ၣ်အီၣ်ဝဲဒၣ်ယၤလီၤ, OK နီၤ, ဒီပုၢ်ဒီဝဲၢ် အဝဲကဲဒၣ်ခါန့ၣ် ကိးဒၣ်လၢ စဲးကီး အမဲရကၤစဲးကီးဒီး ပၢထီၣ်ညၣ်ကဲးကဲး တယီဝဲတၢ်နီတမံၤဘၣ်လံ တၢ်ကဲလီၤဝဲ, အဝဲထီၣ်ညၣ်စဲးစဲး, ထီၣ်ညၣ်စဲးစဲးနီၤ, ဘၣ်မနုၤဃိလဲၣ် ပကထုးထီၣ်က့ၤအဘ့ၣ်နီၤ ဒီပုၢ်ဒီဝဲၢ်နီၤ, အဘ့ၣ်အီၤဒ်န့ၣ် အီတဝံၣ်အီၤမး, မၤခံလိၣ်ဘၣ်လီၤနီၤ, This is a fishing. ဆိက့ၣ်နီၤ, If you want to, if you don't want to eat, you feel it. လၢတဲစၢ်တဝီလီၤ, တဲကလီၤဝါတဲလၢကစၢ်နၢ်ပၢၢ်လီၤလိၣ်ဘၣ်, အမ့ၢ်နံၤအီၤန့ၣ် ကလီၤဝါတဲပကလီၤတဘၣ်ဒီး, အခီပညီတဲဝဲဒၣ်ယဲလၢ နအီၣ်မ့ၢ်ဝံၣ်န့ၣ် ဆိက့ၣ်တဲလီၤကလီၤယဲ. If you want to eat, you feel sick. If you do not want to eat, you feel it to sick. တဲယဲလၢ fight you great again. Fight you great again. အီၣ်မ့ၢ်တဝံၣ်န့ၣ် ဆိက့ၣ်လီၤ. တၢ်လၢကလီၤဝါတၢ်အီၣ်န့ၣ် အဟီမး, အဃိန့ၣ် တၢ်တခါအံၤတၢ်ပာ်ယီၤမ့ၢ်ကလီၤ, ပာ်ဝဲ, ဟီဖ့ၣ်, ပှၤပၢန့ၢ်ဝဲဒၣ်အံသၣ် special အဃိန့ၣ် ပကယီက့ၤဒီး ညၣ်, ပတဲဒိ pig and fish together, go together in the mall. တဲကးကီး, အကူမၤဝဲသးန့ၣ် ငါယီဆဲးသး, ကဘၣ်ယီၤမး Hollywood ဟ့ၣ်တခါ, တဲလၢပှီၢ်, အဝဲယိၤထိးယါနီၤ, ဒီပုၢ်ဝဲၢ်ထိးယါလၢ, ထိးယါဒီးယါ, ထိးယါဒီးယါန့ၣ် အီၣ်ပီၣ်အီၣ်မီမီသိးနဒါဝဲလၢဖၢဖၢဟံၣ်ဧါ, လၢသၢခါယိၤ, ဟဒိး, ယဒါဖျိ, ပာ် video လၢ Hollywood သ့ဒါဘၣ်နီၤဖၢယိၤ, လၢပစံၣ်သူမး ပစံၣ်သူတဲယၤ, တၢ်လီၤဆီဒီးပကၠီဆှဲး, ဝဲအီၣ်သကိးလီၤ, the pot, the pot cover the fish, the pot cover the fish, fish cover the pot, eat it together. Next 5 minutes, we be done. Every day sleep, we eat. န YouTube အကွၢ်နၢ်ဒံးဧါ, အဝဲဘၣ်သးဝံၤယီၤလီၤလိၣ်, sleep we eat, အဝဲဒီး, အညၣ်လၢ, အညၣ်စံးစံး, အညၣ်စံးစံး, အညၣ်ကဲကဲမးနီၤ, အညၣ်စံးစံးန့ၣ် လၢကျီကျီမး, really, really meat, မ့ၢ်တဲထိးညၣ်, အမဲရကၤဘျုးနံၣ်ဂ့ၤ တဲကလီကလီဘၣ်ယဲၢ်ကျဲဘျဲၣ်, ကလီဝါလိၣ်တဲကလီဘၣ်ဝဲ, အတဲကလီဘၣ်နီၤ တဲကလီဝါတဘၣ်, မဲာ်ချံကျိကျိ ကလီဝါကွၢ်ထံထံ တၢ်လၢကလီဝါကလုာ်န့ၣ်ကွၢ်ထံ, အလီၤဂာ်ဒီးတကးလီၤဝဲ, ပှၤကိးဝဲဒၣ်လၢ, နၤသံနကလီဝါကျၢၤဘၣ်, ပှၤကညီန့ၣ် အတဲကလီဘၣ်ဒံး အဝဲတဲပှၤကညီကလီဘၣ်နီတဘျီ, ကရင်ပြည်နယ်, ကွၢ်မဲာ်နတဲအီၤ, ကညီကီၢ်စဲၣ်န့ၣ်, ဒီးကညီကီၢ်စဲၣ်ပူၤယတဲနၤ ကညီကီၢ်စဲၣ်ပူၤ အမဲရကၤလဲၤဆဲးနီတယၢ်တဘူၣ်နီတဘ့ၣ်, ပှၤကညီဆဲးနီတယၢ်ဘူးဝဲလၢအမဲရကၤ, ပှၤကညီန့ၣ်အဖျဲးမး ပှၤကညီန့ၣ်ဖးဖျဲး, ဖျဲးတဖျဲးန့ၣ်တဲနၤ ဟဲလီၤက့ၤအီၣ်ညၣ်ဟးကမၣ်ကျဲန့ၣ်, ဟဲလီၤကမၣ်ကျဲလဲၤပှ့ၤအီၣ်မၤစလၤလၢအဝဲဒၣ် အံၣ်စရ့လးလီၤမၢ်လၢ, ပီကလၤက့ၤန့ၣ်, ပီကလၤက့ၤလဲၤပှ့ၤအီၣ်မၤစလၤလီၤမၢ်, အကၠီပှၤလဲၤထံၣ်လၢ India လဲၤပှ့ၤကွံာ်ယၤ စ့ပျိၢ်တခွဲဘိန့ၣ် တၢ်ဂ့ၢ်တၢ်ကျိၤဝဲလီၤ, နီၢ်နီၢ်န့ၣ် အအိၣ်ဝဲလံ ပကန့ၢ်ဟးပိာ်ကီၤလၤခံန့ၣ်, လီၤမၢ်ဘၣ်ယံၤလၢသ့ၣ်ညါဘၣ်, ကီၤလၤခံဒီး, သ့ပိလူၤတဂ့ၤ ဝါပိလူၤတဂ့ၤ, ဒီးတၢ်အံၤ, အဝဲထိးညၣ်မံဆိန့ၣ်န့ၣ်ညါလံ, ထိးညၣ်ဂၤမံအီၤလံဒီး, မံအီၤလံ, ထိးညၣ်အံၤ ဒီပုၢ်ဒီဝဲၢ်ဧၢ, ကဲပတုာ်ဆိဘၣ်ကဲတပဲာ်, မ့ၢ်မံအီၤပကစး, စးလံ, ကဲ စးထီၣ်အီၣ်လီၤခံဂၤအံၤ, ဝဲနီၤ ဒီပုၢ်ဒီဝဲၢ်နီၤ အဝဲစးပၠးန့ၢ်သုဒံး, အဝဲဒုးဝဲ ယကိၢ်ပိာ်မိၢ်ယူၤလီၤလံ, ပိာ်မိၢ်ယူၤလီၤလံ အဝဲဒုး ဆံးဆးလီၤန့ၣ် အီၣ်ဘၣ်နစိ အီၣ်တဂၤ, အီၣ်တဂၤဆိက့ၣ်နီၤ, လၢပ This is a very good. ယၤန့ၣ်စးလၢယဟဲအိၣ်အမဲရကၤနီၤ, ကလီၤဝါတၢ်အီၣ်အံၤ ယအီၣ်တဝံၣ်နီတဘျီဘၣ်. အဝံၣ်ကွၢ်, Yeah, yeah, the answer is very good, yeah. This is my first time I try in my life. I'm trying to eat this my life. This first time. အီၣ်ကလီၤဝါတၢ်အီၣ်လီၤတန့ၢ်လီၤလီၤ. အဝဲတအားကောင်းတယ် သူငယ်ချင်း။ အဲ့ဒါ ဝက်သားတုံးနဲ့ ပေါင်မုန့် တအားရသာကောင်းတယ်။ နအီၣ်ဝံၣ်စှၤလီၤယိၤ ဒီပုၢ်ဝဲၢ်သံ, ထိးယါလၢပေါင်မုန့်, အဝဲအီၣ်ဝံၣ်ရၢ်လီၤ ဒီပုၢ်ဝဲၢ်ဝံၣ်ကိးမီၢ်, စးဝဲလၢညၣ်တက့ၢ်မး, ညၣ်, ညၣ်ပတခွဲးန့ၣ်လီၤ, ညၣ်ဝံၣ်, အဝဲတၢ်ခါန့ၣ်တၢ် အမံလံ, ယမံမံနီၣ်ဝံၣ်မး, အမံ နပီမံလၢနီၣ်ဝံၣ်ဘၣ်တၢ်လၢညၣ်န့ၣ် တပၢၤလီၤနွံလီၤလံ, ညၣ်စိၣ်ရၢ်ဒီးနီၤ နကွၢ်လီၤ, ညၣ် ညၣ်တဲ, မ့ၢ်ကါဒီး နပူၤဒီးဒီကလီၤလးမးတနံၤ, မၤသူက့ၤ, မၤယီၤကလီၤတဲာ်လၢတပၢၤ, နကျါ တပၢၤဒ့ခံဒီးဖီၣ်လီၤစုသၣ်ဝဲဒၣ်ကိၢ်ကိၢ်လၢာ်လၢာ်, ဖီၣ်လီၤစု ဆူဟံၣ် ဆူဟံၣ် ဖီၣ်လီၤစုလီၤ, ဝဲ feed the friend, ကဲဖိဆံသူးအီၣ်ညၣ်န့ၣ်, လီၤတဲဆါလၢဖိဆံသူးန့ၣ်, မၤဆူၣ်တူၢ်ဒါဒုးနၤ, မူဝံစှၤ ယဝံစှၤ. တဲသု နအီဝဲယဝံစှၤ ယၤယၤယၤ ယၤတထိၣ်ယၤတပာ်မး, မ့ၢ် အလဲၤဒ်လဲၣ်. မ့ၢ်ကဲသုဒုးမ့ၢ်တဆီတလဲဘဲဆူကီၢ်သူလ့ၤဘၣ်ဒီး အက့ၤလၢပျုၤကီၢ်နၢ်ရၤကစၢ်ပျၢ်အီၤ, ဝံၣ်ရၣ်ဝဲဒၣ်, အသူလဲၤလဲၤလီၤ, ဒိၣ်ကွံာ်ပာ်လမံဝဲကဲ, ကွၢ် ဝံၣ်ထီၣ်မီၢ်မ့ၢ်ထီၣ်ညါလံ, ထီၣ်ညါ. ကသူတဘၣ်အိၣ်မျိုးမျိုးနၤ, အိၣ်ဘၣ်မိၢ်အိၣ်ယဲၢ်, ပတုၤကၠိ ပတုၤကၠိ. ရၤလီၤနၤ, ပှၤသ့ၣ်ညါဘၣ် ထီၣ်ဝံၤလၢဝဲညၣ်တဘ့ၣ်ဟဲကိးပသ့ၣ်ဒီးသကိး, အံၤဒီးထီၣ်သိဒီးထီၣ်သိ, ပှၤတဂၤဒီးမတၤလၢပှၤမိၢ်ဟီၣ်ဒီးကလၢ်ဒီး, ပှၤကိးမတၤဒီးလဲၣ်, ကိးဘၣ်တဝဲ ယကိးတဘၣ်လၢၤဘၣ်ဒီး, ပှၤကိးဝဲဒၣ်လၢ international together food ကလီၤ, ပှၤယီၢ်ဃုာ်ကလၢာ်ဒီး everyday international together food, အီၣ်ပယၤဒ်ဒီးဖိဒီးဝဲ. အဝံၤဧါ. ဝံၤသီၣ်ပြးပြးဒီးမဲာ်ကလၢ်, မ့ၢ်ထီၣ်သူကၠီမ့ၢ်ဝဲ မဲာ်ကၠီသ့ၣ်, ဝံၤခီမီၢ်, ဒီးဝံၤအသိ, ယမၤယၤဒီပုၢ်ဒီဝဲၢ်ဧၢ, တၢ်ဝံၤန့ၣ်နဃုတဘၣ်လၢၤဘၣ်, my friend, my friend, you need to try it, that's really really good, yeah. ကဘၣ်ဝံၤနီၤ, တဝံၤယၤဒ်တဲ, အီၣ်တဝံၤယၤဒီးဆိက့လီၤနတဲနီၤ, အီၣ်တဝံၤဆိက့တၢ်အီၣ်လီၤဒီးဘၣ်လီၤဒၣ်, နီၢ်ယၤ, feet feet, တၢ်အီၣ်လၢပှၤဖီဃုာ်ဒီးမဲာ်န့ၣ် အဝဲ YouTuber ဆိကတၢၢ်တဂၤအီၣ်ဝဲမး, YouTuber ဆိကတၢၢ်အီၣ်ဒီးမဲာ်ဖီယီၤ, မဲာ်ဒံဝဲဝီၤ, ဝံၤကတၢၢ်လီၤဝဲဒၣ်, it's a hot dog. ကိၢ်ဘိမိၢ်, ကိၢ်ဘိမိၢ်, ထၢကိၢ်ဘိမိၢ်လိၣ်, ပျဲစါလိၣ်ယဲ, လၢကိၢ်ဘိမိၢ်, ကိၢ်ဘိမိၢ်, ကိၢ်ဘိမိၢ်လီၤ, ဒိဒိလၢကိၢ်ဘိ, မၤဝဲယၤ, ဒီးဝဲဒၣ်, ဒီးထီၣ်ဘ့ၣ်ကၠီန့ၣ်ယၤ, ဝံၤဂီၤမီၢ်လီၤပူၤလီၤဝဲ, ဆူ တၢ်ပကိးမံၤဘၣ်လၢၤဘၣ်, တၢ်လၢမူနၤစိးပြးဝဲ, ဝံၤဝံၤဝံၤ, ဝံၤ, မ့ၢ်မ့ၢ်, ပျုၢ်အီၣ်ပျုၢ်, ပျုၢ်အီၣ်တၢ်ပျုၢ်, အီၣ်တၢ်ဝံၤ, ဝဲစါမးနီၤ, ယအီၣ်ဝံၤလံ, မၤလၢ monster ဘူးလၢ, monster monster, အိၣ်စိလဲၣ် ဘၣ်သးအီၣ်, လၢဖီလာ်ကလၤကလၤလီၤ လၢဖီခိၣ်ဘၣ်, လၢဖီခိၣ်အီၣ်အီၣ်, ဝဲလၢ monster, monster ဘူးအိၣ်ဒီးမနုၤလဲၣ်, မဲာ်မၤကလၤဝဲဒၣ်, အီၣ်မဲာ်ခံမီၤသၢမီၤလံဘၣ်ဒီး, ပှၤယဲဘျဲလံ ယဲမၤလၢၤဘၣ်, မၤလၢယၤ, အတၢ်ဝံၣ်လၢနီၣ်ဘၣ်မဲာ်, အဝံၣ်ဒီး, ဝံၤဧါ, အဝံၣ် အဝံၣ်အကိၣ်လိာ်ဒၣ်, လၢနအီၣ်ဝံၤလီၤ နမဲာ်နအံၣ်လီၤ ကဲကဲကဲ ကွၢ်ကိၢ်ထီၣ်ဝဲ, ကိၢ်ညါ, အဝံၣ်ညါ, မ့ၢ်လၢ မ့ၢ်လၢလဲၣ်လီၤဝဲဒၣ်, ပှၤဝံၣ်ညါဝဲဒၣ်, ဒီးနီၣ်ဘ့ၣ်နချီဃုာ်လၢၤဘၣ်ကျါယဲလဲၣ်, မ့ၢ်ပာ်လီၤကလၤဝဲဒၣ်, ခဲဝဲဆိကမိၣ်လၢပမူၤတ့ၢ်ဒီး, ဝဲဒၣ်မ့ၢ်မူၤတ့ၢ်ဒီး ကနဲကသူနၢဃာ်မူၤဘၣ်လံ, နမူၤလိၣ်လၢၤ, အီၣ်ပီၤခံ ဘၣ်ကရီဝဲဒၣ်နီၣ်ယံၤ, တီဘၣ်ယံၤတပၢလၢအံၤဝဲ, တီတုၤလီၤ, နီၣ်ဝဲဒၣ်, တပၢလၢအံၤဝဲပှဲၤလီၤလၢ်, နတဲလၢတၢ်မနုၤအိၣ်ဒံးနီၤ, တပၢလီၤလၢၤဘၣ်, နပၢလီၤလၢၤလီၤယဲ, တပၢတဲလၢဒဲကံလၢၤ, ဒ်ဒုဒုလီၤ, ဒ်ဒုဒုလီၤ, ဝဲဖီဒီးထံလီၤသ့ဒီး, ဒ်ဖီဒ်အါလီၤ, အိၣ်ဒီးနံၤယၤ, မူဆိဖျၢၣ်, မူဆိဖျၢၣ်, မူကထါတမံၤဘၣ်, တကိးလၢမူကထါတကိးတဘၣ်အံၤဘၣ်, ကသူအဖီဝဲမံလၢပယီၤပယၤတဖၣ်, အဖီလာ်မ့ၣ်အူတကဲထီၣ်တၢ်ဒီး မုၢ်ဆဲးကဲ မုၢ်ဆဲးမံလၢဖီခိၣ်ဒီး တုၤလၢမံဒီးဒူၣ်န့ၣ် မံဒီးအါဒီးဒူၣ် မ့ၢ်ခီမ့ၢ်နၤပူလီၤပှဲၤတဘၣ်, OK OK, ဒီပုၢ်ဒီဝဲၢ်, ယၤလံ ယၤလံ, ယဟၢဖၢကးလံနီၤ ဒီပုၢ်ဒီဝဲၢ်ဧၢ, ဟၢဖၢကးလံ လၢခံယၤလံ ယၤယၤ, အ့ၣ်ပၠးဒံး, အီၣ်ပၠးဒံး ပှၤဆိကမိၣ်တမံဘၣ်လီၤ မံကနၤညၣ်အိၣ်ရဲၣ်, ဖးန့ၢ်နီၤဝဲ ဝဲထီၣ်ညၣ်ဒီးဝဲ, ဝံယယီၤ, အမဲရကၤနီၤ, နိအမဲရကၤန့ၣ် ဟးအီၣ်တၢ်ဝံၣ်, နိလၢဟံၣ်နိအီၣ်တၢ်ဝံၣ်ဘၣ်, ဟးအီၣ်တၢ်ဝံၣ်လၢထံကျိနံၤ ဟးခး, မ့ၢ်ဘၣ်, ဝံၣ်ကီးမီၢ်ဝဲဒီး, ခးလံနီၤ, ခးလံန့ၣ်, ခီလၢမ့ၢ်လဲၤခးလံကမၣ်ဖီဒၣ်အီၤဒီးဒုးဒီးဆူၣ်ဒီးဒံးခဲလၢာ်န့ၣ်ဝဲဒၣ်, အ့ၣ်ထုးဒီးမ့ၢ်, မ့ၢ်ဝဲဒၣ်အီၣ်ဝံၣ်ရၣ်ဝဲဒီး, တံၤထီၣ်ကိာ်ပူၤဒီးသ့ၣ်သၣ်တဖျၢၣ်, ဝံၣ်ဒီးဝံၣ်အသံဝဲဒီး, ဝံၣ်လီၤ, ခရံာ်သူယီၢ်ဝဲဒီး, တၢ်ဒုးစၤ ဘၣ်အီၣ်တမံၤမ့ၢ် ဆိဘျုးန့ၣ် အီၣ်တမံၤကျးဒါလီၤ, က့ၤ OK ဒီပုၢ်ဒီဝဲၢ်နီၤ, လၢခံန့ၣ်, လၢခံန့ၣ် ကဟးဖီသုအါဒံး, ဝံၣ်ဒိၣ်န့ၣ်ဒုး, ဝံၣ်ဒိၣ်န့ၣ်, တနံၤညါတဟဲကီး အံသၣ်ဆိကမိၣ်ဘၣ်မး, တအံသၣ်လဲၤဃုာ်လီၤမ့ၢ်ယဝဲဘၣ်ယၤ, အဝဲဘၣ်, အဝဲလဲၤဃုာ်လီၤ, အဝဲဖီညၣ်ဂၤန့ၣ် OK OK, တၢ်ကလီမ့ၢ်အီအံသၣ် ဖီတၢ်ကျ့ၤနီၤ, ပယၤယဲဒီး တၢ်ပယၤနီၤ ဒီပုၢ်ဒီဝဲၢ် တၢ်အိၣ်ထီၣ်အံၤဒၣ်အဝဲ, ကလီၤဃီတၢ်အီၣ်ဂၤလီၤ, ကလီၤဃီတၢ်အီၣ်ဂၤဒီး ပှၤတစ့ဝဲစးဒိၣ်ဒိၣ်ဘၣ်, တဘၣ်စဲးမ့ၢ်ကညီတၢ်အီၣ်ဒီးပယၤ, ခွဲဝံၤကၣ်ဝဲမး, ဆံဆါနီၤဝဲ တဝံၣ်အီၤဒုးတဲလၢတဝံၣ်အီၤတသ့အီၤဝါ, ခွဲးဝဲဒၣ်ဒီးကဘူဒီးကဘိ လၢ လၢလံနီၤ, OK နီၤ ဒီပုၢ်ဒီဝဲၢ် see you next video, bye bye.